ယအဲၣ်ဒိးဟဲတဲသကိးဒီးတၢ်တမံၤမ့ၢ်နီၤ, ဘၣ်ဃးလၢစီၤပီလူး ဘၣ်တၢ်လဲၤလိာ်အဂ့ၢ်အကျိၤမ့ၢ်နီၤ, စီၤပီလူးတၢ်ဘၣ်လဲၤလိာ်အဂ့ၢ်အကျိၤမ့ၢ်နီၤ, တမ့ၢ်စီၤပီလူးလၢပကတဲန့ၣ်မးလၢ အဝဲ စီၤစီလူးတမ့ၢ်မ့ၢ်နီၤ, ပကတဲန့ၣ်မးလၢတမ့ၢ်လၢ စီၤစီလူးလၢစီၤပၤလၢအအိၣ်ဝဲဒၣ်လၢပှၤအံၣ်စရ့လးဖိ အဆိကတၢၢ် အဝဲန့ၣ် စီၤပၤစီၤစီလူးတမ့ၢ်မ့ၢ်နီၤ, အဝဲန့ၣ်စီၤစီလူးစံးတၢ်န့ၣ်မ့ၢ် စီၤစံးတၢ်န့ၣ်နီၤ မ့ၢ်စီၤစီလူးလၢအဝဲ ဘၣ်တၢ်လဲၤလိာ်အဂ့ၢ်အကျိၤမ့ၢ်နီၤ. Meanwhile နီၤ တဲဒၣ် တစိၢ်ဖိဒီးန့ၣ် တဲဒၣ် Saul was still breathing out murderous threats against the Lord's disciple. တဲဒၣ်တစိၢ်ဖိဒီးန့ၣ် တဲဒၣ်နီၤ စီၤစီလူးန့ၣ် အဝဲ အိၣ်ဒံးဒၣ်တၢ်ဒီး အဝဲ သးတဖှိၣ်ထီၣ်ဝဲဒၣ် ဒီးကမၤသံတၢ်မ့ၢ်နီၤ, ကမၤသံတၢ်ဒီး အဝဲပကတဲန့ၣ်မးလၢ အဝဲထီဒါဝဲဒၣ်ကစၢ်, ကစၢ်ယွၤအပှၤတၢ်မၢဖိသ့ၣ်တဖၣ်နီၤ, ပဝဲ ပကတဲန့ၣ်ပှၤတၢ်မၢဖိသ့ၣ်တဖၣ်မ့ၢ်နီၤ, အဝဲထီဒါဝဲဒၣ်နီၤ. He went to the high priest နီၤ, အဝဲလဲၤဝဲဒၣ်ဆူပကတဲန့ၣ်မးလၢ ပှၤအဒိၣ်မ့ၢ်နီၤ, ပှၤလၢအကဲခိၣ်ကဲနၢ်အအိၣ်မ့ၢ်နီၤ, and asked him for letters to the synagogue in Damascus နီၤ, အဝဲ ပကတဲ လဲၤဃ့ဝဲဒၣ်မ့ၢ်နီၤ, လဲၤဃ့ဝဲဒၣ်လံာ်လၢ တၢ်လုၢ်ဟံၣ်ပူၤနီၤ, ဒီးအဝဲကလဲၤဝဲဆူ ပကတဲန့ၣ်မးလၢ Damascus မ့ၢ်နီၤ, အဝဲကလဲၤဝဲဒၣ်လၢ ပကတဲန့ၣ်မးနီၤ တၤမ့းစ့း, လၢပှၤကညီကျိာ်န့ၣ်ကိးဒၣ်တၤမ့းစ့းမ့ၢ်နီၤ, အနီၢ်ကီၢ်န့ၣ် Damascus မ့ၢ်နီၤ, တၢ်ကိးဒၣ် Damascus မ့ၢ်နီၤ. So that if he found any there who belonged to the way နီၤ, တဲဝဲဒၣ်လၢအဝဲမ့ၢ်ထံၣ်ဝဲဒၣ် ပကတဲနီၤ အဝဲမ့ၢ်ထံၣ်ဝဲဒၣ်ပှၤတဂၤဂၤနီၤ, ပှၤတဂၤဂၤ မ့ၢ်ဘၣ်ထွဲဘၣ်ဃးဒီးသးဒီးကျဲတဘိန့ၣ်န့ၣ် တဲဒၣ်နီၤ whether man or woman နီၤ, ပကတဲန့ၣ်မးလၢပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ, whether man or woman န့ၣ် နီၤ, ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤနီၤ, he might take them as a prisoner to Jerusalem နီၤ, အဝဲကဟံးန့ၢ်ဝဲဒၣ် နီၤ, ကဟဲက့ၤကိးဝဲဒၣ် နီၤ, ပကတဲနီၤ ကဆှၢန့ၢ်လၢဃိာ်ပူၤ လၢဝ့ၢ်ယရူၤၡလ့ၣ်ကိးပူၤန့ၣ်လီၤ. နီၤ, Jerusalem. As he nears Damascus on his journey နီၤ, ဖဲအဘူးဒီး ပကတဲန့ၣ်မး တၤမ့းစ့းအကျဲန့ၣ် တဲဒၣ်နီၤ, ဖဲအတၢ်လဲၤန့ၣ်နီၤ, suddenly a light from heaven flashing around him နီၤ, တတူၢ်ကလာ်မး တတူၢ်ကလာ်န့ၣ် တဲဒၣ်နီၤ, ဝဲန့ၣ်တၢ်ကပီၤဟဲလီၤဝဲဒၣ်ဆူမူခိၣ်နီၤ, ဆဲးဘၣ်အကပၤဝးတရံးနီၤ, တဲဒၣ်ဝးတရံး. He fell to the ground နီၤ, အဝဲလီၤတဲာ်ဝဲဒၣ်နီၤ, လီၤဃံၤဝဲဒၣ်လၢ ပကတဲမးလၢဟီၣ်ခိၣ်မးနီၤ, and heard a voice say to him နီၤ, အဝဲနၢ်ဟူဝဲဒၣ်တၢ်ကလုၢ်လၢ ကတဲဘၣ်အီၤမးနီၤ, Saul, Saul, စီၤစီလူးဧၢ, စီၤစီလူးဧၢ, why do you နီၤ persecute me နီၤ, ဘၣ်မနုၤလၢနမၤအၢမၤသီယၤလဲၣ်. ဒီးဖဲန့ၣ်သံကွၢ်ဝဲဒၣ်, Who are you, Lord? နီၤ, နမ့ၢ်မတဂၤလဲၣ် ကစၢ်ဧၢ. Saul asked နီၤ, ဒီးစီၤစီလူးသံကွၢ်ဝဲဒၣ်, I am Jesus နီၤ, အဝဲတဲဒၣ် ယမ့ၢ်ယ့ၣ်ၡူးလီၤ. Whom you are persecuting နီၤ, ပှၤတဂၤလၢ န ပကတဲမးနီၤ, န မၤအၢမၤသီန့ၣ်လီၤ. He replied နီၤ, အဝဲန့ၣ်ကစၢ်ယ့ၣ်ၡူး အဝဲကတိၤကဒါက့ၤမးနီၤ, Now get up နီၤ, တဲဒၣ်ခဲအံၤန့ၣ် ဂဲၤဆၢထၢၣ် နီၤ, and go into the city နီၤ, လဲၤနုာ်ဝဲဒၣ်ဆူသဝီပူၤန့ၣ် နီၤ, လဲၤနုာ်ဝဲဆူသဝီပူၤန့ၣ်နီၤ, and you will be told what you must do နီၤ, တၢ်ကဒုးသ့ၣ်ညါလီၤနၤ နီၤ, ပကတဲမး နီၤ, တၢ်ကဒုးသ့ၣ်ညါနၤလၢပကတဲမးနီၤ, ပကတဲမးနီၤ, တၢ်ကဒုးသ့ၣ်ညါနၤလၢ ပကတဲမး တၢ်ကဒုးသ့ၣ်ညါနၤနီၤ, အဝဲန့ၣ်တၢ်လၢနကဘၣ်မၤဝဲန့ၣ်နီၤ. The man traveling with Saul stood there speechless နီၤ, ပကတဲပှၤတဂၤလၢအဆၢထၢၣ်ဝဲဒၣ် နီၤ, ပကတဲမးနီၤ, ပှၤတဂၤန့ၣ် အဂဲၤဆၢထၢၣ်ဒီး ပကမ့ၢ်တၢ်လၢနီၤ, အဝဲဂဲၤဆၢထၢၣ်ဒီး ပကတဲမး အကတိၤတၢ် နီၤ စစးဖိ. They heard the sound နီၤ, အဝဲနၢ်ဟူဝဲအတၢ်ကတိၤ, but did not see anyone နီၤ, အဝဲထံၣ်ဝဲဒၣ်ဒီး နီၤ, ပကတဲန့ၣ်မး အဝဲထံၣ်ဝဲဒၣ်ဒီး ပကတဲန့ၣ်မးလၢနီၤ အဝဲထံၣ်ဝဲဒၣ်ဒီး ပကတဲန့ၣ်မး အဝဲထံၣ်ဝဲပှၤကညီနီတဂၤမးနီၤ so Saul get up from the ground နီၤ အဝဲဂဲၤဆၢထၢၣ်ဝဲဒၣ်ဆူ တၢ် ပကတဲန့ၣ်မးလၢ ဟီၣ်ခိၣ်မးနီၤ but when he opened his eye, he could နီၤ see nothing နီၤ he could see nothing ပကတဲန့ၣ်မးလၢ အဝဲအိးထီၣ်အမဲာ်သၣ်န့ၣ် အဝဲတထံၣ်ဝဲဒၣ်တၢ်နီတမံၤဘၣ်နီၤ he could see nothing နီၤ အဝဲထံၣ်ဝဲနီတမံၤဘၣ်. So they led him by the hand into Damascus နီၤ ပကတဲန့ၣ်မးလၢအဝဲသ့ၣ်သ့ၣ်တဖၣ်န့ၣ်နီၤ လဲၤစိာ်ဝဲဆူ ပကတဲန့ၣ်မး Damascus န့ၣ်လီၤ. For three days he was blind and did not eat or drink anything နီၤ ပကတဲန့ၣ်မးသၢသီနီၤ အဝဲအမဲာ်တထံၣ်တၢ်ဘၣ် ဒီးအဝဲတအီၣ်တၢ်ဘၣ်ဒီး အဝဲတအီတၢ်ဘၣ်န့ၣ်လီၤ. In Damascus there was a disciple named Ananias နီၤ အဝဲလီၤန့ၣ် အဝဲပကတဲန့ၣ်မးလၢဖဲ Damascus န့ၣ် ပှၤကိးဝဲဒၣ်နီၤ ပကတဲန့ၣ်မး ကစၢ်ယွၤအပျဲၢ်အဘီၣ်တဂၤအမံၤဝဲဒၣ်နီၤ စီၤအနၤနံ the Lord called to him in the vision, အနၤနံနီၤ ပကတဲန့ၣ်မး ကစၢ်ယွၤန့ၣ်ကိးထီၣ်အီၤမးနီၤ ကစၢ်ယွၤန့ၣ်ကိးထီၣ်အီၤ လၢတၢ်ထံၣ်တၢ်လၢညါခီနီၤ အနၤနံဧၢ, Yes, Lord, he answered နီၤ တဲဒၣ်မ့ၢ်လီၤကစၢ်ဧၢနီၤ အဝဲစံးဆၢဝဲဒၣ်မးနီၤ မ့ၢ်လီၤကစၢ်ဧၢ အဝဲစံးဆၢဝဲဒၣ်မးနီၤ လၢတၢ်န့ၣ်အဃိသတးဒီးန့ၣ်နီၤ အဝဲစံးဆၢဝဲဒၣ်မးနီၤ The Lord told him နီၤ အဝဲကစၢ်ယွၤတဲဘၣ်အီၤ Go to the house နီၤ Go to the house of Judas on Straight Street and ask for the man from Tarsus named Saul နီၤ ပကတဲမး နမ့ၢ်လဲၤဝဲဒၣ်ဆူ နီၤ ယူဒၤ ဒီးပကတဲမးလၢ နမ့ၢ်လဲၤဝဲလိၤလိၤဖဲန့ၣ်နီၤ ဒီးနကထံၣ်ဝဲဒၣ်ပှၤတဂၤအမံၤနီၤ အဝဲဟဲလၢ နီၤ ထၣ်စူၣ်နီၤ အဝဲအမံၤန့ၣ်မ့ၢ်ဒၣ် စီၤစီလူးန့ၣ်လီၤ. For he is praying နီၤ ဒီးအဝဲန့ၣ်မ့ၢ်ဒၣ်လၢအဃ့ဘါထုကဖၣ်တၢ်န့ၣ်လီၤ. ဟဲ နီၤ အဝဲဃ့ဘါထုကဖၣ်တၢ်န့ၣ်လီၤ. ဖဲန့ၣ် In a vision he was seen a man named နီၤ Ananias come and place his hand on him to restore his sight နီၤ ပကတဲမးလၢ စီၤအနၤနံန့ၣ်ဟဲဒီး နီၤ ပာ်ထီၣ်အစုလၢအလိၤ ဒီးပကတဲမး နီၤ ဖဲန့ၣ်ဒီးမၤဟးဂီၤကွံာ်အတၢ်မဲာ်တထံၣ်တၢ်ဘၣ်န့ၣ်လီၤ. Lord, Ananias answered နီၤ ဖဲန့ၣ်ဒီးကစၢ်ဧၢ နီၤ စီၤအနၤနံ ပကတဲမးစံးဆၢဝဲဒၣ် နီၤ I has heard many နီၤ reports about နီၤ this man နီၤ ယနၢ်ဟူဘၣ် နီၤ တၢ်ကလုၢ်လၢပကတဲနီၤ ပှၤအါဂၤစံးဝဲလၢပှၤတဂၤအဂ့ၢ်အကျိၤန့ၣ်လီၤ. ပှၤတဂၤအဂ့ၢ်အကျိၤလီၤနီၤ လၢတၢ်န့ၣ်အဃိသတးဒီးတဲဝဲဒၣ်နီၤ ပှၤတဂၤအံၤန့ၣ် နီၤ တဲဒၣ်လၢ ပှၤတဂၤအဂ့ၢ်အကျိၤမးနီၤ လၢတၢ်န့ၣ်အဃိသတးဒီးန့ၣ် ဖဲအံၤန့ၣ် all the harm နီၤ all the harm he has done to your saints in the Jerusalem နီၤ ပကတဲ အဝဲမၤအၢမၤသီဝဲဒၣ်လၢဝ့ၢ်ယရူၤၡလ့ၣ်အပူၤန့ၣ်မးနီၤ မၤအၢမၤသီဝဲဒၣ်လၢဝ့ၢ်ယရူၤၡလ့ၣ်အပူၤန့ၣ်နီၤ ပကတဲမးအမၤတၢ်သ့ၣ်တဖၣ်န့ၣ်အါမးလီၤ. And he has come here with authority from the chief priest to arrest all who call on your name နီၤ ပကတဲမးလၢ arrest နီၤ ပကတဲမးလၢဖဲန့ၣ်န့ၣ် အဝဲဖီၣ်န့ၢ်ဝဲဒၣ်နီၤ အိၣ်ဒီးတၢ်စိတၢ်ကမီၤလၢ နီၤ ပကတဲမးလၢခိၣ်နၢ်သ့ၣ်တဖၣ်မးနီၤ ခိၣ်နၢ်သ့ၣ်တဖၣ် ဒီးဖဲန့ၣ်ဒီးအဝဲကဟဲဖီၣ်န့ၢ်ဝဲဒၣ်နီၤ ပှၤလၢအကိးထီၣ်နမံၤတဂၤလၢ်လၢ်န့ၣ်နီၤ who call your name, who call on your name နီၤ ပှၤကိးထီၣ်နမံၤတဂၤလၢ်လၢ်န့ၣ်မးနီၤ but နီၤ အဝဲဒၣ်မ့ၢ်တခီ the Lord said to Ananias နီၤ ကစၢ်ယွၤစံးဝဲဒၣ်စီၤအနၤနံနီၤ Go, this man is my choose နီၤ chosen instruments to carry on name before the Gentile and their kings and before the people of Israel နီၤ ပကတဲမးလၢအဝဲကစိာ်ဝဲယမံၤ ဒီးပကတဲမးလၢပှၤအံၣ်စရ့လးဖိအဒူၣ်အကျါန့ၣ်လီၤ. I will show him how much he must suffer for my name နီၤ ပကတဲမး ယကဒုးသ့ၣ်ညါအီၤလၢ အဝဲကမၤတၢ်လၢ ကဟ့ၣ်လီၤသးလၢယဂီၢ် လၢယမံၤန့ၣ်ထဲလဲၣ်နီၤ အဲၣ်ဒိးတဲဝဲ Then Ananias went to the house and entered it နီၤ စီၤအနၤနံလဲၤတုၤဝဲဆူဟံၣ်တပူၤန့ၣ်နီၤ လဲၤဝဲန့ၢ်ဝဲဟံၣ်ပူၤန့ၣ် နီၤ ဒီးပကတဲမး Placing his hand on Saul, ပကတဲမး ပာ်ထီၣ်အစုလၢစီၤစီလူးအလိၤ, he said, ဒီးအဝဲတဲဘၣ်ဝဲဒၣ်, ဒီးအဝဲတဲဘၣ်ဝဲဒၣ်, Brother Saul, ပကတဲနီၤ ဒီပုၢ်ဝဲၢ်စီၤစီလူးဧၢ, the Lord Jesus, အဝဲန့ၣ် ကစၢ်ယ့ၣ်ၡူး, ကစၢ်ယ့ၣ်ၡူး who appeared to you on the road as you were coming here, ပကတဲနီၤမးလၢအဝဲလီၣ်ဖျါသးလၢကျဲပူၤန့ၣ် ဒီးပကတဲနီၤမးလၢအမၢနဟဲဖဲအံၤ, has sent me so that you may see again, ပကတဲနီၤမး အဝဲမၢလီၤယၤလၢနကထံၣ်ကဒီးတၢ်တဘျီတဂီၤန့ၣ်မး, လၢတၢ်န့ၣ်အဃိသတးဒီး အဝဲတဲဝဲဒ်န့ၣ်မးနီၤ. ဖဲန့ၣ်မးနီၤ အဲၣ်ဒိးတဲဝဲ you may see again and be filled with the Holy Spirit, ပကတဲမး ဒ်သိးဒီးနကပှဲၤဒီးသးစီဆှံန့ၣ်လီၤ. Immediately something like scale fell from Saul's eye, ပကတဲနီၤမးလၢအစိလၢအချ့မးနီၤ, အစိလၢအချ့, ပကတဲမးတၢ်တမံၤမံၤနီၤ, လီၤအဲၣ်ဝဲဒၣ် fell from Saul's eye, လီၤတဲာ်ဝဲဒၣ်လၢအမဲာ်ချံပူၤန့ၣ်မးနီၤ, လီၤအမဲာ်ချံန့ၣ်မးနီၤ, လီၤတဲာ်က့ၤဝဲ, and he could see again, ဒီးအဝဲထံၣ်က့ၤတၢ်တဘျီဒီးမး, အဲၣ်ဒိးတဲဝဲဒၣ်နီၤ, he could see again, အဝဲထံၣ်က့ၤတၢ်တဘျီ. He got up, အဝဲဂဲၤဆၢထၢၣ် and was baptized, ဝံၤလီၤန့ၣ် အဝဲဒုးဘျၢထံသး, အဝဲဒုးဘျၢသးလၢထံ, and after taking some food, ပကတဲမး taking some food နီၤ, ဒီးဝံၤလီၤလီၢ်ခံန့ၣ် အဝဲဟံးန့ၢ်ဝဲဒၣ်တၢ်အီၣ်တနီၤမးနီၤ, taking some food န့ၣ် အဝဲဟံးဝဲဒၣ်တၢ်အီၣ်တနီၤ, he regained his strength, အဝဲဒိးန့ၢ်ဘၣ်က့ၤဝဲဒၣ် ပကတဲမးလၢ အဂံၢ်အဘါ, အဝဲဒိးန့ၢ်ဘၣ်က့ၤအဂံၢ်အဘါန့ၣ်လီၤ. ကဲ, မ့မ့ၢ်ဒ်န့ၣ်ဒီး I want to tell you about that, okay? You don't believe, that's fine. All right, you don't believe, that's fine. Don't make it such a thing to the disciple or apostle, any person, okay? You will be just like the Saul. I guarantee one day you will be turn away your sin. Okay. Don't think about you are smart. Don't think about you has power. Don't think about you are in the world. Okay. Because think about it. God creates the world. God creates heaven and earth. God creates people, every person in the world. Okay, don't think about by yourself. Okay. The Saul, think about it. He believed God. He don't believe Jesus. Okay. Who is Jesus? He don't know. Right? One day, he realized he doing wrong. Right? Because the God, Jesus Christ, convinced him. This is a great deal. After that, he had to pay the price before he do it. He had to pay the price after that. This is a big deal. Okay, don't make him wrong way. နသုတမၤတၢ်အၢတၢ်သီတဂ့ၤမး, မ့မ့ၢ်တခီန့ၣ် ဒ်သိးဒီးသုကသ့ၣ်ညါလၢကျဲအုၣ်ကပူၤသ့ၣ်တဖၣ်ဒီး သုကလဲၤတၢ်လၢကျဲအမ့ၢ်အတီလၢသုတၢ်အိၣ်မူပူၤ, ဒီးသုကဆိကမိၣ်ဒၣ်လၢသုတၢ်လဲၤတၢ်က့ၤအပူၤမးနီၤ. ကြၢးသုပာ်သူၣ်ပာ်သးလၢသုတၢ်ဖံးတၢ်မၤသ့ၣ်တဖၣ်မးနီၤ. ပမၤတၢ်န့ၣ်ဘၣ်လီၤ, ပလဲၤတၢ်န့ၣ်ဘၣ်လီၤ, ကစၢ်ယွၤန့ၣ် ပသ့ၣ်ညါအီၤလီၤတံၢ်လီၤဆဲးလီၤ. ဘၣ်ဆၣ်န့ၣ် ပမၤတၢ်န့ၣ်တဘၣ်ဘၣ်, ပလဲၤကျဲန့ၣ်တဘၣ်ဘၣ်. ကွၢ်လၢစီၤစီလူးအတၢ်အိၣ်မူလၢအမၤတၢ်န့ၣ်ဘၣ်, လဲၤကျဲန့ၣ်ဘၣ်, ဆိကမိၣ်ဝဲလီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့ လၢလီၢ်ခံန့ၣ်ဒီး ပကတဲန့ၣ်မးလၢကြၢးပာ်သူၣ်ပာ်သးလၢပတၢ်အိၣ်မူပူၤနီၤ, ပကြၢးလဲၤဒ်လဲၣ်, ဒီးပကြၢးမၤဒ်လဲၣ်, ပကြၢးအိၣ်မူဒ်လဲၣ်န့ၣ်လီၤ. ဆိကမိၣ်အီၤ ပဲာ်ထံနီၤဖးအီၤလၢသုတၢ်အိၣ်မူပူၤ, လဲၤတၢ်ဒီးသု, မၤတၢ်ဒီးသုန့ၣ်လီၤ. God bless you. Okay, God take care of your family. God take ကစၢ်ယွၤကမၤစၢၤသု, ဒီးကစၢ်ယွၤကလဲၤတၢ်ဒီးသု, ကစၢ်ယွၤကအဲၣ်ကွံသု. I know exactly about that God loves you all, my brother and sister. Okay, don't make him wrong thing. Okay, don't talk him wrong thing. Think carefully before you talk. Think carefully before you talk. တချုးလၢနကတိၤတၢ်န့ၣ် ဆိကမိၣ်အီၤမ့ၢ်လီၤတံၢ်လီၤဆဲးန့ၣ်တက့ၢ်. Thank you. I will see you next time. Bye bye.